ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢကစၢ်ယွၤဟ့ၣ်ကဒီးဒံးပှၤတၢ်ဆၢကတီၢ်အသီတနံၤအသီတဝီ လၢပကဘူၣ်ထီၣ်ဘါထီၣ်ဘၣ်အီၤ, ဒီးပကပာ်ဖှိၣ်ထီၣ်ဘၣ်ဒံးပသးလၢတၢ်ဆၢကတီၢ်ဒ်သိးအံၤအဃိန့ၣ်ဒီး ပစံးဘျုးကစၢ်ယွၤလီၤ. ဒီးပမ့ၢ်ကွၢ်ကဒါက့ၤ ပစိၤဆၢကတီၢ်ခဲအံၤတၢ်အိၣ်သးနီၤ, တၢ်ပနီၣ်ဂံၢ်မ့ၢ်အိၣ်ထဲလဲၣ်ထဲလဲၣ်နာ်က့န့ၣ် တၢန့ၣ်တၢ်စံးဘျုးယွၤလီၤ. ခံနာ်က့တၢ်စံးဘျုးယွၤလီၤ. သၢနာ်က့တၢ်စံးဘျုးယွၤလီၤ. ဘၣ်မနုၤဃိလၢပစံးသကိးဒ်အံၤလဲၣ်န့ၣ်, တၢ်ဆၢကတီၢ်န့ၣ်ယံာ်ထီၣ်ဒီး ပမ့ၢ်ကွၢ်တၢ်ကစီၣ်သ့ၣ်တဖၣ်နီၤ, တၢ်ဆၢကတီၢ်န့ၣ်ယံာ်ထီၣ်, မဟါတနံၤန့ၣ် ယကွၢ်ဝဲဒၣ်တၢ်ကစီၣ်တခါဒီးယထံၣ်ဘၣ်ဝဲဒၣ်လၢ မိၢ်တဂၤနီၤ, အဖိဖိအိၣ်လၢခၢၣ်န့ဝ့ၢ်မ့ၢ်နီၤ, မိၢ်တဂၤအဖိဖိအိၣ်ဒၣ် အိၣ်ဖျဲၣ်ဝဲဒၣ်စှၤသီဖိ, ဘၣ်ဆၣ်ပာ်တ့ၢ်ကွံာ်ဝဲဒၣ်လၢကျဲကပၤနီၤ, ဒီးယဆိကမိၣ်တၢ်အိၣ်သးသ့ၣ်တဖၣ်, ဒီးလၢခံယဖးဘၣ်ဝဲဒၣ်တၢ်ဂ့ၢ်တခါစ့ၢ်ကီးန့ၣ်, အဖိဖိတဂၤန့ၣ်ဒိၣ်ထီၣ်လံ, ဒ်သိးလၢအိၣ်မုၢ်ယိၣ်အယွဲၢ်လံမ့ၢ်နီၤ, ဒီးမိၢ်တဂၤန့ၣ်သံကွၢ်ဝဲဒၣ် ပှၤလဲၤတၢ်ဖိ, တဲဝဲဒၣ်နီၤ, ခၢၣ်န့ဝ့ၢ် အကၠိန့ၣ်အိၣ်ဖဲလဲၣ်, အဂ့ၢ်ဟၣ်န့ၣ်အိၣ်ဖဲလဲၣ်, အဟံၣ်န့ၣ်အိၣ်ဖဲလဲၣ်, အဝဲသးကလဲၤဆှၢ, ဖျါလၢကလဲၤဆှၢဝဲဒၣ်အဖိတဂၤန့ၣ်, ဒီးဖဲလၢယဖးဘၣ်တၢ်ကစီၣ်သ့ၣ်တဖၣ်အဆၢကတီၢ်န့ၣ်နီၤ, လံာ်စီဆှံန့ၣ်ကတိၤတၢ်န့ၣ်ဘၣ်ဝဲတီဝဲလီၤ. မိၢ်လၢအဒုးအီအဖိအနုာ်ဒၣ်လဲာ်န့ၣ် ကသးပ့ၤနီၣ်အဖိ, ကပာ်တ့ၢ်ကွံာ်အဖိ, ဘၣ်ဆၣ်သနာ်က့န့ၣ် ကစၢ်ယွၤဒုန့ၣ် တလဲၤသဒၣ်ပှၤတုၤခဲအံၤန့ၣ်, ပထံၣ်ဘၣ်ပှဲၤမဲာ်ပှဲၤနါန့ၣ်လီၤ. ကစၢ်ယွၤအိၣ်ဒီးပှၤတုၤခဲအံၤ, ကိးမုၢ်နံၤကိးမုၢ်နၤ, ကွၢ်ထွဲပှၤအိၣ်ဒီးပှၤအဃိန့ၣ် တုၤခဲအံၤန့ၣ် ပလဲၤခီဖျိအီၤသ့, ပလဲၤခီဖျိအီၤန့ၢ်န့ၣ်, ယနာ်လၢပဝဲကိးဂၤဒဲးန့ၣ် ပပလၢၢ်ဘၣ်လၢသူၣ်လၢသးအဃိန့ၣ်ဒီး, တၢ်ဂ့ၢ်လၢဖဲမုၢ်ကၢၢ်ယတဲဒၣ် နီၣ်ဂံၢ်မ့ၢ်အိၣ်ထဲလဲၣ်ထဲလဲၣ်နာ်သက့န့ၣ်ဒီး, အဒိၣ်ကတၢၢ်န့ၣ် မ့ၢ်ဒၣ်ပစံးဘျုးကစၢ်ယွၤလၢတၢ်ခဲလၢာ်စ့ၢ်ကီးန့ၣ်လီၤ. ဒီးဒ်တနံၤညါအံၤ ယနီၢ်ကစၢ်ဒၣ်ယဲ ယန့ၢ်ဘၣ်က့ၤတၢ်ဆၢကတီၢ်အသိးန့ၣ်ဒီး, ပကမၤလိအါထီၣ်ဝဲဒၣ်ဘၣ်ဃးလၢတၢ်ဒိၣ်တုာ်ခိၣ်ပှဲၤအဂ့ၢ် လၢ ရင့်ကျက်သောအသက်တာ အဖီခိၣ်ဖဲန့ၣ် လၢတၢ်ဂ့ၢ်ဝဲန့ၣ်အဖီခိၣ်အဖီလာ်ဖဲန့ၣ်န့ၣ်, ပကမၤလိအါထီၣ်ဝဲဒၣ်တၢ်ဂ့ၢ်တဆံးတက့ၢ်စ့ၢ်ကီးန့ၣ်လီၤ. ဒ်ဖဲမုၢ်ကၢၢ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံထဲတဆၢဖိလၢလံာ် 1 ကရံၣ်သူး အဆၢဒိၣ် 13 အဆၢဖိ 11 ဖဲန့ၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ် စီၤပီလူးအတၢ်ကွဲးဆူပှၤကရံၣ်သူးဖိအအိၣ်, ဖဲလၢအဝဲကွဲးဝဲ, ဒီးဖဲလၢပှၤကရံၣ်သူးဖိသ့ၣ်တဖၣ်ဖးဘၣ်အဆၢကတီၢ်န့ၣ် ထံၣ်သ့ၣ်ညါလီၤက့ၤအတၢ်မ့ၢ်တၢ်, ဒီးကဲထီၣ်က့ၤ တၢ်ဆီတလဲတခါမ့ၢ်နီၤ, တၢ်ဆီတလဲတခါလၢ တုၤမ့ၢ်ပကဲထီၣ် ပှၤခရံာ်ဖိလံန့ၣ် ပတၢ်မ့ၢ်တၢ်ကဘၣ်မ့ၢ်တၢ်ဒ်လဲၣ်, ပတၢ်ဒိၣ်တုာ်ခိၣ်ပှဲၤ ပကဘၣ်ပာ်ဖျါထီၣ်ဒ်လဲၣ်န့ၣ် အဝဲအံၤမ့ၢ်စီၤပီလူးအတၢ်ကွဲးန့ၢ်ပှၤကရံၣ်သူးဖိသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢအတၢ်ကွဲးအါထံၣ်အကျါန့ၣ် စံးဝဲဒၣ်လၢယမ့ၢ်ဖိသၣ်န့ၣ် ယကတိၤတၢ်ဒ်ဖိသၣ်အသိး, ယနၢ်ပၢၢ်တၢ်ဒ်ဖိသၣ်အသိး, ယကူၣ်တၢ်ဒ်ဖိသၣ်အသိးန့ၣ်လီၤ. မ့မ့ၢ်တုၤယသးပှၢ်ထီၣ်ဒီး ယကွံာ်တ့ၢ်ကွံာ်ဖိသၣ်အတၢ်န့ၣ်လီၤ. လံာ်စီဆှံတဆၢအံၤအတၢ်မ့ၢ်တၢ်န့ၣ် တမ့ၢ်လၢ ဖိသၣ်န့ၣ်တဂ့ၤန့ၣ်တမ့ၢ်ဘၣ်. တၢ်ဆီတလဲသး change မ့ၢ်နီၤ, တၢ်ဆီတလဲသးန့ၣ် ကဘၣ်မၤအသးလၢပဝဲ ပှၤလၢအမ့ၢ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အပူၤ, ဘၣ်မနုၤဃိလဲၣ်န့ၣ် ဖိသၣ်အတၢ်အိၣ်မူနာ်က့န့ၣ် တၢ်လၢပဘၣ်မၤလိအီၤအိၣ်အါမး, တနံၤဘၣ်တနံၤ ဒ်သိးလၢ ပမ့ၢ်ချုးန့ၢ်ဝဲဒၣ်ဖိသၣ်အမုၢ်နံၤန့ၣ် ပထံၣ်ဘၣ်လၢပဖိမုၣ်ဖိခွါသ့ၣ်တဖၣ်န့ၣ် ဘၣ်တၢ်စံးကတိၤအဝဲသ့ၣ်အဂ့ၢ်အကျိၤ, စီၤဖိသၣ်အရူၢ်အသဲန့ၣ် လၢအလီၤအဲၣ်လီၤကွံလၢ ပလူၤအီၤတချုးစ့ၢ်ကီးအိၣ်အါမးလီၤ. ဖိသၣ်န့ၣ်မ့ၢ်ပှၤလၢအိၣ်မူတီတီလိၤလိၤ, ကတိၤတၢ်စီစီဆှံဆှံ, ဒီးတလီတၢ်ဘၣ်, တပာ်ဒ့ၣ်ပာ်ကမၣ်ပှၤဘၣ်, တပာ်တစၢဃာ်ပှၤအတၢ်ဂံၢ်စၢ်ဘါစၢ်ဘၣ်, အမ့ၢ်နီၤ တၢ်သ့ၣ်တဖၣ်န့ၣ် အဝဲန့ၣ်န့ၣ် ဖိသၣ်တဂၤယဲအတၢ်အိၣ်သး, ဘၣ်ဆၣ် တၢ်လၢပထံၣ်အီၤ တၢ်လၢပမၤလိအီၤနာ်က့န့ၣ်ဒီး တုၤခဲအံၤန့ၣ် ပမၤတထီၣ်ဘးဘၣ်. ဘၣ်ဆၣ်လၢလံာ်စီဆှံတဆၢအံၤအီၤန့ၣ် အတၢ်တဲပှၤအဂ့ၢ်အခိၣ်သ့ၣ်အီၤန့ၣ် တဘျီဘျီန့ၣ် ဖိသၣ်န့ၣ် ဆိကမိၣ်တၢ်ဒ်ဖိသၣ်အသိးလီၤ. လီၤဆီဒၣ်တၢ် ယဲန့ၣ်ယဘၣ်ထွဲအါထီၣ်ယဖိမုၣ်ဒီး အဝဲန့ၣ် အခဲအံၤန့ၣ် မ့ၢ်ဘါထုကဖၣ်တၢ်န့ၣ် အဲၣ်ဒိးဘါထုကဖၣ်ဒ်သိးပှၤသးပှၢ်, ဒီးဘါဝဲအီၤန့ၣ်တဘၣ်ဘၣ်. ဒီးယတဲအီၤ နမ့ၢ်အဲၣ်ဒိးဘါထုကဖၣ်အါထီၣ်န့ၣ် ဖဲလၢပှၤသးပှၢ်ဘါထုကဖၣ်န့ၣ် နဘၣ်ဒိကနၣ်. အဘျီအနာ်ဝဲန့ၣ်န့ၣ် ယတဲအီၤ နကဘါတၢ် ကိးဘျီကိးဘျီန့ၣ် အဝဲမ့ၢ်ဘါန့ၣ်ဘါလီၤ ဆိၣ်ဂ့ၤဘၣ်မတၤမတၤဒီးဝံၤလီၤ. ဘၣ်ဆၣ်အနာ်ဝဲန့ၣ်န့ၣ် ယလဲၤတဲပျးဘၣ်အီၤလၢတနံၤညါအံၤန့ၣ်နီၤ ကဘီယူၤလၢအယူၤလၢမဆါကၢၤန့ၣ် အလဲၤခးလီၤတၢ်လၢဖဲန့ၣ်ဖဲန့ၣ်အဃိသတးန့ၣ် ပှၤဘၣ်ကီဘၣ်ခဲအိၣ်အါကံ အဃိသတးန့ၣ် ဘါထုကဖၣ်တၢ်နီၤ. ဒီးအဝဲဘါဝဲဒၣ် ကစၢ်ယွၤဧၢ တနံၤညါအံၤ ကဘီယူၤလဲၤမး လဲၤခးလီၤတၢ်ပှၤသံအါကံလီၤ. ကစၢ်ခရံာ်နာ်က့သံလီၤ. အဝဲဘါဝဲဒ်န့ၣ် ဒီးဘါဝဲဝံၤဒီးယတဲအီၤ ကစၢ်ခရံာ်တသံဘၣ် ပှၤသံလၢအန့ၣ်လီၤ လၢပှၤလဲၤမၤ ပှၤလဲၤကွံာ်လီၤတၢ်ပှၤအိၣ်ဖဲန့ၣ်လီၤ. ယအဲၣ်ဒိးတဲခီပညီန့ၣ် ဖိသၣ်န့ၣ် အတၢ်ဆိကမိၣ်န့ၣ် တထီၣ်ဘးဘၣ် အတၢ်အိၣ်သးတနၢ်ပၢၢ်တၢ်ခဲလၢာ်ခဲဆ့ဘၣ်. အဝဲန့ၣ်တၢ်ဝဲန့ၣ်န့ၣ် ပကဘၣ် change မ့ၢ်နီၤ လၢပဝဲလၢအမ့ၢ် ပှၤစူၢ်က့ၤနာ်က့ၤတၢ်ဖိ လၢပဝဲလၢအမ့ၢ် ပှၤဒိၣ်တုာ်ခိၣ်ပှဲၤလၢပစံးလီၤပသးလၢပသးပှၢ်လံ ပနၢ်ပၢၢ်တၢ်လံဒ်န့ၣ် ဒ်ပမ့ၢ်ခရံာ်ဖိတဂၤအသိးန့ၣ် တၢ်လၢပကဘၣ်ဆီတလဲအီၤဒ်န့ၣ် ကဘၣ်အိၣ်ဝဲဒၣ်လၢပတၢ်အိၣ်မူအပူၤန့ၣ်လီၤ. ပသု ပကထံၣ်ဘၣ်ပှၤတနီၤနီၤစိၤ ပမ့ၢ်ရ့ဘၣ်အီၤ ပမ့ၢ် ပရ့ဘၣ်အီၤဘျီ ပကွၢ်အဝဲအတၢ်အိၣ်သး မ့ၢ်အသးမ့ၢ်တလဲၤဘၣ်ပှၤမ့ၢ်နီၤ အသးမ့ၢ်တလဲၤဘၣ်ပှၤ မ့ၢ်တနၢ်ပၢၢ်ဘၣ်ပှၤဘၣ် ပတဲအ့ၣ် တၢ်တဂၤန့ၣ် ဒ်သိးဖိသၣ်လီၤ တယံာ်ကဲဒံးဘၣ် ပသူညီနုၢ်တၢ်ကတိၤဖိဝဲန့ၣ်မ့ၢ်နီၤ. စီၤတၢ်ကတိၤဖိဝဲန့ၣ်အဖီခိၣ်န့ၣ် မ့ၢ်ဒၣ်ပတၢ်ဟံးန့ၢ်က့ၤတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပတမ့ၢ်ဖိသၣ်လၢၤဘၣ်, ပနီၢ်န့ၣ်ဒိၣ်ထီၣ်လံ, ပသးပှၢ်ထီၣ်လံ, တနံၤဘၣ်တနံၤန့ၣ် ပသးန့ၣ်တစၢ်ထီၣ်တနံၣ်တနံၣ်ဘၣ်, ပသးန့ၣ်ပှၢ်ထီၣ်တနံၣ်တနံၣ်အဃိသတးန့ၣ်ဒီး ဒ်ပသးပှၢ်ထီၣ်တနံၣ်ဘၣ်တနံၣ်အသိးန့ၣ် ဒ်ပနီၢ်ခိဒိၣ်ထီၣ်အသိးန့ၣ် ပနီၢ်သးစ့ၢ်ကီး ကဘၣ်မ့ၢ်တၢ်လၢအဆီတလဲ လၢတၢ်ပာ်ဖျါထီၣ်က့ၤ ခရံာ်ဖိအတၢ်ဒိၣ်တုာ်ခိၣ်ပှဲၤစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢ လံာ်ယဲၢ်မိၤၡ့ အဆၢဒိၣ် 30 အဆၢဖိ 19 တုၤလၢ 20 ယကဖးယဲဒၣ်တစဲးနီၤ. ဘၣ်ဃးလၢတၢ်ဂ့ၢ်ဝဲအံၤအဖီခိၣ်စ့ၢ်ကီးန့ၣ် ပကဟံးန့ၢ်သကိးသးအတၢ်ဂံၢ်တၢ်ဘါလၢစံးဘၣ်ပှၤ, တၢ်လၢမုၢ်မဆါတနံၤအံၤ ယပာ်မူခိၣ်ဒီးဟီၣ်ခိၣ်လၢတၢ်အုၣ်အသးလၢသုဂ့ၢ်လီၤ. ယပာ်လီၤလံတၢ်မူဒီးတၢ်သံ, တၢ်ဆိၣ်ဂ့ၤဒီးတၢ်ဆိၣ်အၢလၢသုမဲာ်ညါလံ. ဒီးဃုထၢတၢ်မူ, ဒ်သိးနဲဒၣ်ဒီးနချံနသၣ်နကမူ, ဒ်သိးနကအဲၣ်ယွၤနကစၢ်, ဒ်သိးနကဒိကနၣ်အကလုၢ်, ဒ်သိးနကစဲဘူးဒီးအီၤ, ဒ်သိးနကအိၣ်လၢကီၢ်ပူၤလၢယွၤဆိၣ်တၢ်ဒီးနပၢ်တဖၣ်, ဒီးစီၤအၤဘြၤဟၣ်, စီၤအံၤစဲး, ဒီးစီၤယၤကိာ်လၢအကဟ့ၣ်လီၤဝဲလၢအီၤန့ၣ်တက့ၢ်. ဖဲအံၤန့ၣ်လံာ်စီဆှံပာ်ဖျါဝဲဒၣ်လၢ တၢ်ဃုထၢ ပဝဲပှၤကညီတဂၤတဂၤတုၤမ့ၢ် ပသးအနံၣ်လါဟဲအိၣ်ထီၣ်လံ, ပနီၢ်ခိက့ၢ်ဂီၤဆီတလဲလံ, ပတၢ်ပာ်သူၣ်ပာ်သးဆီတလဲလံအဖီခိၣ်န့ၣ် တၢ်ဃုထၢန့ၣ် ပကဘၣ်လဲၤခီဖျိအီၤ, ဒီးပကဘၣ်ကွၢ်ဆၢၣ်မဲာ်. အဃိသတးန့ၣ်ဒီး ဖဲအံၤန့ၣ်လံာ်စီဆှံပာ်ဖျါဝဲဒၣ် ယပာ်လီၤလံတၢ်မူဒီးတၢ်သံ, တၢ်ဆိၣ်ဂ့ၤဒီးတၢ်ဆိၣ်အၢ. စီၤဖဲန့ၣ်န့ၣ် ပဘၣ်နီၤဖးလံ, ပကဘၣ်ဃုထၢတၢ်လံ, တၢ်ဝဲအံၤဂ့ၤဧါ, တၢ်ဝဲအံၤတဂ့ၤဧါ, တၢ်ဝဲအံၤမ့ၢ်တၢ်ဆိၣ်ဂ့ၤအကျဲဧါ, တၢ်ဝဲအံၤမ့ၢ်တၢ်ဆိၣ်အၢအကျဲဧါန့ၣ် ပကဘၣ်ဃုထၢလံ, ဒီးတၢ်ဃုထၢစ့ၢ်ကီးန့ၣ် ကဘၣ်လဲၤသဃဲၤအသးလၢပတၢ်အိၣ်မူအပူၤန့ၣ် ပသမၢအလီၢ်တအိၣ်ဘၣ်. ဒီးတဘျီဘျီန့ၣ် ပကထံၣ်ဘၣ်လၢ ပဝဲပှၤကညီန့ၣ် တဘျီဘျီပထံၣ်တၢ်လၢပမဲာ်ပူၤပှဲၤမဲာ်ပှဲၤနါဘၣ်ဆၣ် ပတဃုထၢတၢ်အဂ့ၤန့ၣ်အိၣ်ဝဲ. အဒိန့ၣ် ပမ့ၢ်ကွၢ်လၢ ပှၤလၢအီၣ်သဘုၣ်လၢ်သ့ၣ်အါဒၣ်တက့ၢ် ကထံၣ်ဝဲဒၣ် ပှၤဆါဝဲဒၣ်သဘုၣ်လၢ်အဘူးလၢ Signal သ့ၣ် 92 သ့ၣ်အကပၤစိၤ, ပှၤကွဲးဃာ်လၢ တၢ်စားခြင်းအားဖြင့် ရောဂါကို ဆိုးရွားနိုင်သည်, နကဘၣ်တၢ်မနုၤမနုၤမ့ၢ်နီၤ, တၢ်ဆူးတၢ်ဆါမနုၤမနုၤကဘၣ်နၤ, ဒ်သိးလၢ ပှၤအိမီၣ်ထူမ့ၢ်, ပှၤအီမီၣ်ထူသ့ၣ်တဖၣ်စ့ၢ်ကီးန့ၣ် ပှၤကွဲမီၣ်လၢအကုခိၣ်န့ၣ် ဆေးလိပ်သောက်ခြင်းသည် ကျန်းမာရေးကို ထိခိုက်နိုင်သည် အဒိမ့ၢ်နီၤ, တၢ်ကွဲးဖိသ့ၣ်တဖၣ်န့ၣ်ဒ်န့ၣ် ပှၤထံၣ်ကိးဂၤဒဲးလီၤ. နာ်သက့ဒီးပှၤလၢအိဒီးအိလီၤ, ပှၤလၢအီၣ်ဒီးအီၣ်စ့ၢ်ကီးလီၤ. အဃိသတးန့ၣ် ပဝဲနာ်က့န့ၣ် ပဝဲပှၤကညီမ့ၢ် ပတၢ်အိၣ်သးန့ၣ် ကစၢ်ယွၤဒ်န့ၣ်ပာ်လီၤန့ၢ်ပှၤလံ တၢ်မူဒီးတၢ်သံ တၢ်ဂ့ၤဒီးတၢ်အၢ, ဘၣ်ဆၣ်တဘျီဘျီန့ၣ် ပထံၣ်ပှဲၤမဲာ်ပှဲၤနါဒၣ်လဲာ်န့ၣ် ပတၢ်ဃုထၢန့ၣ် တမ့ၢ်တၢ်လၢအဘၣ်စ့ၢ်ကီးန့ၣ် ပဘၣ်သ့ၣ်ညါလီၤပသးန့ၣ်လီၤ. ပှၤခရံာ်ဖိတဂၤလၢအတၢ်အိၣ်မူဒိၣ်တုာ်ခိၣ်ပှဲၤန့ၣ် ဃုထၢဒၣ်တၢ်ဆိၣ်ဂ့ၤအကျဲ, ဒီးဃုထၢဒၣ်တၢ်ဘၣ်ကစၢ်ယွၤအသးအကျဲလၢ တၢ်ဒိကနၣ်ကစၢ်ယွၤအကလုၢ်န့ၣ် အဝဲအံၤန့ၣ်မ့ၢ်တၢ်ဟ့ၣ်ဂံၢ်ဘါတၢတမံၤ လၢပဟ့ၣ်ဂံၢ်ဘါလၢတၢ်ဒိၣ်တုာ်ခိၣ်ပှဲၤအံၤအဖီလာ်စ့ၢ်ကီးန့ၣ်လီၤ. ဒီးလၢခံတမံၤန့ၣ် ဘၣ်ဃးလၢ တုၤမ့ၢ်လၢ တၢ်ဆီတလဲအိၣ်ထီၣ်လံ, ပတဲလီၤပသးလၢယဒိၣ်တုာ်ခိၣ်ပှဲၤလံန့ၣ် တဘျီဘျီန့ၣ် ပဘၣ်သ့နၢ်ပၢၢ်စ့ၢ်ကီး တၢ်ခွဲးတၢ်ယာ်မ့ၢ်နီၤ, တၢ်ခွဲးတၢ်ယာ်လၢပမၤန့ၢ်အီၤအဖီခိၣ်စ့ၢ်ကီးန့ၣ် အဝဲအံၤန့ၣ် ကဘၣ်မ့ၢ်စ့ၢ်ကီးတၢ်တခါလၢအသူၣ်လီၤအသးလၢပဝဲပှၤခရံာ်ဖိအတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပကထံၣ်ဘၣ်လၢ ပဝဲပှၤခရံာ်ဖိတဂီၤန့ၣ် တနီၤန့ၣ်မ့ၢ်နီၤ လၢတၢ်ဖံးတၢ်မၤအပူၤန့ၣ် ပမၤကမၣ်ဘၣ်တၢ်အိၣ်ဝဲ, ဒီးတဘျီဘျီန့ၣ် တၢ်လၢပှၤကညီန့ၣ် ပှၤတပူၤလၢတၢ်ကမၣ်နီတဂၤဘၣ်မ့ၢ်နီၤ, ပကမၤကမၣ်ဘူးတၢ်ကိးဂၤဒဲးလီၤ. ဘၣ်ဆၣ်ပဝဲတနီၤန့ၣ် လၢတၢ်ကမၣ်ဝဲအဖီခိၣ်န့ၣ် ပဟံးန့ၢ်က့ၤတၢ်မၤလိ, ဒီးပဘှီက့ၤပသးအိၣ်ဝဲ. ပဝဲတနီၤန့ၣ် လၢတၢ်ကမၣ်ဝဲန့ၣ်အဖီခိၣ်န့ၣ် ပတဘှီပသးအီၤဘၣ်, ပတရွှေ့ပလီၢ်အီၤဘၣ်, ဒီးပလဲၤကမၣ်ဖးထီတုၤလၢတၢ်အကတၢၢ်စ့ၢ်ကီးန့ၣ်အိၣ်ဝဲ. အဝဲအံၤန့ၣ်တၢ်လၢယထံၣ်လၢ ပှၤခရံာ်ဖိတဂၤလၢ သူၣ်လီၤအသးလၢတၢ်ဒိၣ်ထူၣ်ကိၢ်ပှဲၤန့ၣ် ကဘၣ်သ့နၢ်ပၢၢ်တၢ်ခွဲးတၢ်ယာ်လၢ ပမၤကမၣ်တၢ်အဖီခိၣ် ဘၣ်နီၤ. ဘၣ်မနုၤဃိလဲၣ်န့ၣ် ပဝဲပှၤကညီန့ၣ် မ့တမ့ၢ်လၢပပူၤလၢတၢ်ကမၣ်တၢ်ဒဲးဘးန့ၣ် တၢ်လၢနကဲထီၣ်တၢ်တမံၤတၢ်တကူၣ်လိာ်ဖိကဒဲးန့ၣ် နတမ့ၢ်ပှၤလၢပှၤပှဲၤဘၣ်န့ၣ် ကစၢ်ယွၤန့ၣ်သ့ၣ်ညါနၤန့ၣ်. အဃိသတးဒီး အါဒၣ်တက့ၢ်န့ၣ် ကစၢ်ယွၤန့ၣ်ဟ့ၣ်ပှၤတၢ်ခွဲးတၢ်ယာ်ထီဘိစ့ၢ်ကီးန့ၣ်လီၤ. ဘၣ်ဃးလၢတၢ်ဂ့ၢ်အံၤအဖီခိၣ်န့ၣ် ပကဟံးန့ၢ်ဝဲဒၣ်အတၢ်ဂံၢ်တၢ်ဘါလၢ Thomas Edison ဖဲလၢအဝဲဘှီဝဲဒၣ်မ့ၣ်အူသၣ်, ဒီးဖဲလၢအဝဲဘှီမ့ၣ်အူသၣ် ကဝံၤတဖျၢၣ်ဘၣ်တဖျၢၣ်န့ၣ် မ့ၢ်တၢ်လၢတၢ်ဆၢကတီၢ်လၢဘၣ်ဟံးန့ၢ်ဝဲဖးယံာ်, ဒီးအဝဲဘှီဝဲဝံၤန့ၣ်ဒီး မၢဝဲအပျဲၢ်တဂၤထီထီၣ်ဝဲဒၣ်မ့ၣ်အူသၣ်, ဒီးအပျဲၢ်တဂၤန့ၣ်အီၤန့ၣ် ထီဝဲဘျီဃီန့ၣ် လၢတၢ်တပာ်သူၣ်ပာ်သးအပူၤန့ၣ် အစုတလံၣ်ဘီ မ့ၣ်အူသၣ်န့ၣ် လီၤတဲာ်ဒီးသံၣ်ဖးလီၤ. သံၣ်ဖးလီၤ. ဒီးယဆိကမိၣ်ကွၢ် ယမ့ၢ်အိၣ်ဘၣ်ဖုးလၢ Thomas Edison အလီၢ်ဖဲန့ၣ်န့ၣ် ယကသးဖျိးမနုၤညါ, မ့ၣ်အူသၣ်တဖျၢၣ်အံၤကဝံၤအဂီၢ်န့ၣ် ယဘၣ်ဟံးန့ၢ်တၢ်ဆၢကတီၢ်ထဲလဲၣ်နီၤ. ဘၣ်ဆၣ်သနာ်က့န့ၣ်ဒီး တၢ်ကွဲးတခါန့ၣ် ပာ်ဖျါဝဲဒၣ် Thomas Edison န့ၣ် တတဲတၢ်နီတမံၤဘၣ်. အဝဲမၢအပျဲၢ်တဂၤန့ၣ် ထၢထီၣ်ကွံာ်ဝဲဒၣ်မ့ၣ်အူသၣ်, ဒီးအဝဲဘှီထီၣ်က့ၤဝဲဒၣ်လၢ 24 နၣ်ရံၣ် လၢတနံၤအတီၢ်ပူၤ, ဒီးလၢခံန့ၣ် အဝဲမၢကဒီးလီၤ အပျဲၢ်တဂၤန့ၣ် အလဲၤထီထီၣ်န့ၢ်အီၤလီၤ. ဒီးဖဲန့ၣ်န့ၣ် ပကထံၣ်ဘၣ်က့ၤလၢ တၢ်အိၣ်သးအံၤအဖီခိၣ်ပှၤခံဂၤမ့ၢ်နီၤ, Thomas Edison ဒီးအပှၤ အဝဲအံၤစ့ၢ်ကီးတၢ်အိၣ်သးန့ၣ် သူၣ်လီၤအသး ဒ်သိးလၢပဝဲပတၢ်အိၣ်သးလီၤ. ပဝဲပမၤကမၣ်တၢ်ထီဘိထီဘိနာ်သက့န့ၣ်ဒီး ကစၢ်ယွၤန့ၣ်ထီဘိဟ့ၣ်ပှၤတၢ်ခွဲးတၢ်ယာ်လီၤ. လိၣ်ဒၣ်လၢတၢ်ဝဲန့ၣ်အပူၤန့ၣ် ပကဘှီပသး ဒီးပကမၤက့ၤအဂ့ၤကတၢၢ်လီၤ. လၢခံန့ၣ် အဝဲအပျဲၢ်တဂၤစ့ၢ်ကီးန့ၣ် ဖဲလၢအဝဲလဲၤထီထီၣ်ကဒါက့ၤ မ့ၣ်အူသၣ်ခံဘျီတဘျီန့ၣ် အဝဲအိၣ်ဒီးတၢ်ပလီၢ်သးလီၤတံၢ်လီၤဆဲး ဒီးမၤက့ၤဝဲဒၣ်အဂ့ၤကတၢၢ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပဝဲကိးဂၤဒဲးစ့ၢ်ကီးန့ၣ် ပတပူၤလၢတၢ်အံၤဘၣ်. ဘၣ်ဆၣ်လၢတၢ်အံၤအပူၤန့ၣ် မ်ပကဟံးန့ၢ်သကိးတၢ်ခွဲးတၢ်ယာ် ဒီးမၤသကိးအဂ့ၤကတၢၢ်စ့ၢ်ကီးန့ၣ်တက့ၢ်. လၢခံလၢ ဖဲဝံယိၤၡူ အဆၢဒိၣ် 1 အဆၢဖိ 9 န့ၣ်စံးဝဲဒၣ်, ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်န့ၣ်လီၤ. လၢခံကတၢၢ် ပကဟံးန့ၢ်က့ၤသးအတၢ်ဂံၢ်တၢ်ဘါလၢဘၣ်ဃးလၢစီၤယိၤၡူအဂ့ၢ်တစဲး. စီၤယိၤၡူ ဖဲလၢအဝဲ စီၤမိၤၡ့သံဝံၤအလီၢ်ခံ အဝဲဘၣ်ဟံးထီၣ်ဖီၣ်ထီၣ်က့ၤတၢ်လီၢ်လၢစီၤမိၤၡ့အလီၢ်အဆၢကတီၢ်န့ၣ် အဝဲတမၤဘူးတၢ်မၤတခါအံၤဘၣ်. ပမ့ၢ်တဲန့ၣ် လၢညါန့ၣ်ပိာ်လီၤစီၤမိၤၡ့အခံလီၤန့ၣ်, စီၤမိၤၡ့မ့ၢ်တဲအီၤဒ်အံၤဒီးမၤဒ်အံၤ, စီၤမိၤၡ့မ့ၢ်တဲအီၤလဲၤဒ်အံၤဒီးလဲၤဒ်အံၤ. ဘၣ်ဆၣ်ဖဲလၢစီၤမိၤၡ့သံဝံၤလီၢ်ခံန့ၣ် အဝဲဘၣ်ဂဲၤဆၢထၢၣ်ဒ်ခိၣ်နၢ်တဂၤအသိး, အဝဲဘၣ်ဂဲၤဆၢထၢၣ်ဒ်လၢပှၤဂီၢ်မုၢ်အမဲာ်ညါ, ဒ်မ့ၢ်ပှၤတဂၤလၢပှၤပာ်ဂံၢ်ပာ်ဘါအီၤသ့တဂၤအသိးအဃိသတးန့ၣ်ဒီး ဖဲန့ၣ်န့ၣ် ကစၢ်ယွၤစံးဘၣ်အီၤ ပာ်ဆူၣ်နသး, လဲၤတၢ်လၢယမဲာ်ညါ, ယကလဲၤတၢ်ဒီးတၢ်ဆိၣ်ဂ့ၤကပိာ်ထွဲနခံ, တၢ်မၤနၢၤစ့ၢ်ကီးကပိာ်ထွဲနခံန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဖဲလၢစီၤယိၤၡူ အဝဲကဲခိၣ်ကဲနၢ်အဆၢကတီၢ်န့ၣ် တၢ်လၢအတၤတၢ်ဒီးအီၤအိၣ်အါမး ဒီးတုၤမ့ၢ်နကကဲခိၣ်နၢ်တဂၤန့ၣ် နတၢ်ဒိၣ်တုာ်ခိၣ်ပှဲၤန့ၣ် ကဘၣ်အိၣ်လၢပှဲၤစ့ၢ်ကီးလၢ နတၢ်ဆိကမိၣ်, နတၢ်ပာ်သူၣ်ပာ်သး, နတၢ်စံးကတိၤ, နတၢ်ဖံးတၢ်မၤတၢ်ခဲလၢာ်အပူၤန့ၣ် ကဘၣ်ဖျါ. ဒ်န့ၣ်အသိးစ့ၢ်ကီးန့ၣ်လီၤ. ပဝဲပှၤကညီ, ပဝဲလၢအမ့ၢ်ပှၤခရံာ်ဖိ, ပဝဲလၢအမ့ၢ်ပှၤလၢအတဲလီၤအသးလၢ ယမ့ၢ်ပှၤစူၢ်က့ၤနာ်က့ၤတၢ်တဂၤစ့ၢ်ကီးန့ၣ် ပတၢ်အိၣ်မူအံၤန့ၣ် ကဘၣ်ဆီတလဲအသး ဒ်သိးလၢ စီၤယိၤၡူအတၢ်အိၣ်သး, အဝဲဆီတလဲက့ၤအတၢ်မ့ၢ်တၢ်ခဲလၢာ်ခဲဆ့, ဒီးဆှၢဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လံာ်စီဆှံတခီန့ၣ်သိၣ်လိဘၣ်ပှၤ, လံာ်စီဆှံလၢတနံၤဘၣ်တနံၤလၢပဖးအီၤ, လၢအဟ့ၣ်ဂံၢ်ဟ့ၣ်ဘါပှၤ လၢအကတိၤတၢ်ဒီးပှၤသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်အါမး, ဒီးဒ်ယတဲတ့ၢ်အသိးန့ၣ်လီၤ. ပနီၢ်ခိအံၤန့ၣ် တနံၤဘၣ်တနံၤန့ၣ် ပှၢ်ထီၣ်ပှၢ်ထီၣ်ဝံၤဒီး ဟးဂီၤလီၤ. ဘၣ်ဆၣ်မ့မ့ၢ်ပနီၢ်သးန့ၣ် ယံာ်ထီၣ်န့ၣ် ကဘၣ်ဒိၣ်ထီၣ်, ကဘၣ်ဂ့ၤထီၣ်, ကဘၣ်ဆီတလဲထီၣ်, ကဘၣ်ဒိၣ်တုာ်ခိၣ်ပှဲၤထီၣ် ဒိၣ်န့ၢ်အါန့ၢ်အလီၢ်စ့ၢ်ကီးန့ၣ်လီၤ. 2 ကရံၣ်သူး အဆၢဒိၣ် 4 အဆၢဖိ 16 စံးဝဲဒၣ်, မၤသးဒ်န့ၣ်ဒီး ပတလီၤဘှံးဘၣ်, ပနီၢ်လၢခိအံၤ မ့ၢ်ဟးဂီၤဘၣ်ဆၣ်ဒီး ပနီၢ်လၢညါန့ၣ် ဘၣ်တၢ်မၤထီၣ်က့ၤအီၤတနံၤဘၣ်တနံၤလီၤ. အဝဲန့ၣ်မ့ၢ်တၢ်ကတိၤလၢခံကတၢၢ်လီၤ. ပနီၢ်ခိဒုန့ၣ် ယံာ်ထီၣ် ကပှၢ်ထီၣ် ကဟးဂီၤတမံၤဘၣ်တနံၤလီၤ. ဘၣ်ဆၣ်မ့မ့ၢ်ပနီၢ်သးန့ၣ် ကဘၣ်မ့ၢ်တၢ်လၢအဆီတလဲ ဒီးကဘၣ်မ့ၢ်တၢ်လၢအဒိၣ်တုာ်ခိၣ်ပှဲၤစ့ၢ်ကီးန့ၣ်လီၤ. ကိၣ်လၤဝါကျိာ်အတၢ်ကတိၤလၢစံးဝဲဒၣ် Be a better person, not a bitter person. ပကဘၣ်မ့ၢ်ပှၤသ့ၣ်တဖၣ်လၢ ဂ့ၤထီၣ်အါထီၣ် တမ့ၢ်ဘၣ်ပှၤလၢအသူၣ်ခၣ်သးခၣ် ဒီးအိၣ်မူလၢတၢ်ခံးတၢ်နၤအပူၤတဂ့ၤ. ပှၤတဂၤလၢအတၢ်အိၣ်မူဒိၣ်တုာ်ခိၣ်ပှဲၤန့ၣ် လဲၤခီဖျိတၢ်ဆီတလဲစ့ၢ်ကီးသ့, ဒီးလၢတၢ်ဆီတလဲအဖီခိၣ်န့ၣ် ဟံးန့ၢ်က့ၤတၢ်ခွဲးတၢ်ယာ် သ့နၢ်ပၢၢ်စ့ၢ်ကီး တၢ်ခွဲးတၢ်ယာ်သ့, ဒီးလၢတၢ်ခွဲးတၢ်ယာ်အံၤအဖီခိၣ်စ့ၢ်ကီးန့ၣ် မ့ၢ်ပှၤတဂၤလၢအဘှီအသး ဒီးလဲၤတၢ်လၢကစၢ်ယွၤအပူၤစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး.